ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ် 26 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤကတဲပၠးတၢ်ကစီၣ် အခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. တၢထံၣ်န့ၣ်မ့ၢ်လၢသုးက့ယဲၢ်နီၤ ပဝဲဒၣ် KNLA သုးပာ်ဖှိၣ် ထီၣ်မၤန့ၢ်ဝဲဒၣ် 434 နီၤ 434 ဒုၣ်ဒါသုးမီၤစိရိၤအသုးကလၢၤနီၤ. ခံထံၣ်တထံၣ်န့ၣ်မ့ၢ်လၢဒုၣ်ဒါကဘီယူၤဟဲတ့ၢ်လီၤမ့ၣ်ပိၢ်လၢလ့က့ၢ်ကီးနီၤ. သၢထံၣ်တထံၣ်န့ၣ်မ့ၢ်လၢ ကၠၣ်ဖၠၣ်တၢ်လ့ၣ်အီၣ်ကျိၣ်စ့တၢ်ဖံးတၢ်မၤ ကမၤတၢ်မၤအံၤနီၤ ကလၤမၤလီၤမၢ်ကွံာ်အဂီၢ်န့ၣ် တရူးဒီးပယီၤ ထံၣ်အိၣ်လိၣ်သကိးတဲလိာ်သးနီၤ. လွံၢ်ထံၣ်တထံၣ်န့ၣ် လၢနကတဲအၢလိာ်သးန့ၣ်နီၤ ဟ့ၣ်ကူၣ်လိာ်သးတက့ၢ် သုးခိၣ်ဆံသူးစံးဝဲနီၤ. သုးခိၣ်ဆံသူးအတၢ်ကတိၤဟဲထီၣ် တၢ်ကစီၣ်ပာ်ဖျါလီၤဝဲနီၤ. တဲဆိလၢဝဲဒၣ်သုးက့ယဲၢ်နီၤ ယကဖးပျးဝံၤလီၤ ယကတဲထွဲတနီၤနီၤ. တၢ်ဖးပူၣ်တၢ်ကစီၣ်ဒ်ဒီး ပတဲဝံၤဘၣ်ဒီး ပနၢ်ဟူသ့ၣ်ညါ ခဲလၢာ်လီၤမးနီၤ. တဲဝဲဒၣ် KNLA နီၤ ဒီးသုးပာ်ဖှိၣ်ထီၣ်န့ၢ်ဒုး ထီၣ်ဒုးန့ၢ်ဝဲကွံာ်ပယီၤသုးကလၢၤလၢအိၣ်ဆီလီၤသးဖဲဖၣ်ပူၣ်ဝ့ၢ်နီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးနီၤ သုးပာ်ဖှိၣ်သ့ၣ်တဖၣ်ဖဲလါအ့ဖြ့ၣ် 24 သီအနံၤန့ၣ်နီၤ ထီၣ်မၤန့ၢ်ကွံာ်ဝဲဒၣ်ပယီၤသုးကလၢၤလၢအအိၣ်ဆီလီၤသးလၢဖၣ်ပူၣ်ဝ့ၢ် လၢအမ့ၢ်ဝဲဒၣ်ခီၣ်ချ့သုးရ့ၣ် ခမရ 343 343 လံာ်မ့ၢ်ဖျၢၣ်ကွဲးကမၣ်နီၤ တမ့ၢ်343 ဘၣ်နီၤ အဝဲဒၣ် 434 နီၤ ပသ့ၣ်ညါနီၤ 434 နီၤ 434 အသုးကလၢၤအဂ့ၢ်သ့ၣ်ညါဘၣ်လၢ KNU မုၢ်တြီၤတၢ်ကစီၣ်ပာ်ဖျါအသိးန့ၣ်လီၤနီၤ. ဖဲတၢ်ထီၣ်မၤန့ၢ်ပယီၤသုးကလၢၤဘျီဝဲန့ၣ်နီၤ တၢ်မၤန့ၢ်ဃုာ်ဝဲဒၣ်ကျိချံပှၤသၣ်အါအါဂီၢ်ဘၣ်ဆၣ်နီၤ စရီလီၤတံၢ်လီၤဆဲးတပာ်ဖျါက့ၤလၢ ကပာ်ဖျါက့ၤလၢခံအလီၢ်အိၣ်ဝဲအသိးအဂ့ၢ်န့ၣ် KNU မုၢ်တြီၤတၢ်ကစီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤနီၤ. ဒ်န့ၣ်အသိးနီၤ လၢတၢ်ဘံၣ်တၢ်ဘၢအဂီၢ်နီၤ အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် တအဲၣ်ဒိးပာ်ဖျါဝဲလၢ social media ချ့ချ့ခီဖျိလၢ အဝဲသ့ၣ်ကဘၣ်ဆဲးမၤတၢ်ဆူညါအိၣ်ဒံးဝဲအါမး ဘၣ်ဆၣ်နီၤ ခီဖျိ တၢ်အိၣ်သးကိၢ်ကိၢ်လၢၤလၢၤဒ်အံၤအဖီခိၣ်န့ၣ် ထံဖိကီၢ်ဖိဒီကလုာ် ဒီကလုာ်ဂၤလၢဆီၣ်ထွဲမၤစၢၤအဝဲသ့ၣ်တဖၣ် အသးသဟီၣ်လီၤစၢ်အဃိနီၤ တသ့တဘၣ်ဘၣ်အဃိဒီး ဘၣ်ပာ်ဖျါဝဲအတၢ်မၤနၢၤအဆၢအဂ့ၢ် သုးခိၣ်ဖိစီၤအဲၣ်ခုနီၤ အဲၣ်ခုစိလၢအအိၣ်တၢ်ဒုးပျီပူၤ စံးဘၣ်ဝဲဒၣ် KNU မုၢ်တြီၤတၢ်ကစီၣ်န့ၣ်လီၤ. ခီပညီတၢ်ထီၣ်ဒုးန့ၢ်ဝဲန့ၣ် လၢပူၤကွံာ်တသီခံသီလံယမးနီၤ တပာ်ဖျါတဘျီဃီဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်တၢ်ဘၣ်ဆဲးမၤတၢ်ဖံးတၢ်မၤတၢ်မဲာ်ညါအိၣ်ဒံးယဲၢ်နၤအဃိန့ၣ် အဝဲ တမၤပာ်ဖျါတဘျီမး ခီထီၣ်သ့န့ၢ်ခဲအံၤမၤလၢခဲအံၤန့ၣ် တၢ်ဘံၣ်တၢ်ဘၢအိၣ်ဒံးမးနီၤ အမ့ၢ်တၢ်ဃးနီၤ. မ့မ့ၢ်လၢမၠၣ်ဝတံၤတပၤန့ၣ် ထီၣ်မးတထီၣ်ဒံးဘၣ်န့ၣ် အသုးကျိၤဟဲထီၣ်လံန့ၣ် ဒိလီၤတၢ်ဂီၤလံ post လီၤလံ အကၢ်န့ၣ်အသိးန့ၣ်မးနီၤ. ကမ့ၢ်လၢဃီဒီး မ့ၢ်တ post လီၤ မ့ၢ်တတဲလီၤယဲၢ်ဘၣ်ဒီး ပှၤလၢအမၤစၢၤတၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်ပှၤမၤဒုးတၢ်လဲၤတုၤဖဲလဲၣ်န့ၣ်လံ သ့ၣ်ညါ အဲၣ်ဒိးသ့ၣ်ညါကဲနီၤ ပာ်လီၤတဲပၠးဝဲမးနီၤ. တၢ်လၢန့ၣ်အမဲာ်ညါနီၤ သုးမီၤစိရိၤသနူကလီၤပှီၢ်ကွံာ်ဒီးနီၤ တၢ်ကသူၣ်ထီၣ်နီၢ်ကစၢ်ဘူၣ်ထီၣ်အဂီၢ်နီၤ အဝဲသ့ၣ်ဒုးတၢ်လၢမုၢ်နၤမုၢ်ဆါနီၤ အဂ့ၢ်ဒီးနီၤ ပှၤလၢအဟ့ၣ်လီၤတ့ၢ်အသးလၢကျိၣ်စ့ ပှၤနီၣ်ဂံၢ် ဒီးနီၤ သးသဟီၣ်သ့ၣ်တဖၣ်သုတဘၣ်သးဒ့ဒီတဂ့ၤအဂ့ၢ်န့ၣ် သုးခိၣ်ဖိစီၤအဲၣ်ဆၢခုၣ် စံးဘၣ်ဝဲကီၢ်ပူၤကီၢ်ချၢ ကီၢ်ဆၢနီၤ ခီဖျိ KNU မုၢ်တြီၤတၢ်ကစီၣ်တဆီန့ၣ်လီၤ. လၢတၢ်ထီၣ်မၤန့ၢ်ကွံာ်ဝဲပယီၤသုးကလၢၤဘျီဝဲအံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တီခိၣ်ရိၣ်မဲဝဲဒီးသုးပာ်ဖှိၣ် PDF လၢအမ့ၢ် အနဝကနီၤ သုးကျိၤနီၤ Spring Warrior သုးကျိၤနီၤ FAD ကရူၢ် ဒီးနီၤ တၢ်ဒုးဘျီဝဲအံၤန့ၣ် ပၣ်ဃုာ်ဝဲဒီးပယီၤ လၢတၢ်ဒုးဘျီဝဲန့ၣ်န့ၣ်နီၤ ပယီၤသုးသံဝဲဒၣ် 30 ဃၣ်ဃၣ်ဒီးနီၤ တၢ်မၤန့ၢ်ဝဲဒၣ် ကျိဖီယဲၢ်နီၤ ပိုက်ဖိုက်န့ၣ်ခံခိၣ်နီၤ ဃုာ်ဒီးကျိလၢအဂုၤအဂၤခဲလၢာ်န့ၣ် အိၣ်ဝဲဒၣ် 60 ဃၣ်ဃၣ် အဂ့ၢ်န့ၣ် သ့ၣ်ညါဘၣ်လၢ သုးရ့ၣ်ပှၤဘၣ်မူဘၣ်ဒါအိၣ်န့ၣ်လီၤ. တကီၢ်ခါအံၤ ပယီၤသုးလၢ ပယီၤသုးကလၢၤလၢအအိၣ်ဆီလီၤအသးလၢဖၣ်ပူၣ်ဝ့ၢ်ဒ်အမ့ၢ်ဝဲဒၣ် ခီၣ်သုးရ့ၣ်နီၤ 19 ဒီး ခီၣ်ချ့သုးရ့ၣ် 434 သ့ၣ်တဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးနီၤ သုးပာ်ဖှိၣ်မၤန့ၢ်ကွံာ်ဝဲလံ ဘၣ်ဆၣ်နီၤ ပယီၤသုးကလၢၤအံၤ ဒ်အမ့ၢ်ဝဲဒၣ် 341 ဒီး 341 ဒီး ဒုးယၤသုးကလၢၤသ့ၣ်တဖၣ် အိၣ်တ့ၢ်ဒံးဝဲအဂ့ၢ်န့ၣ် သ့ၣ်ညါဘၣ်လၢသုးရ့ၣ်ပှၤဘၣ်မူဘၣ်ဒါအအိၣ်န့ၣ်လီၤ. သုးရ့ၣ်န့ၣ်အိၣ်တ့ၢ်ဒံးဝဲဒၣ် သၢလွံၢ်ဝးနီၤ သၢလွံၢ်တၢနီၤ 341 ဒီးဝဲဒၣ် 642 ဒီးဝဲဒၣ် ဗျူဟာသုးကရၢမ့ၢ်နီၤ ဗျူဟာသုးကရၢနီၤ စဘန ဘစနနီၤ ဒီးမ့မ့ၢ်လၢ ဒုးယၤလၢအဝဲကိးဝဲ 642 ခါန့ၣ် စစနနီၤ တၢ်လၢစစနန့ၣ် သုးလၢအဝဲဒၣ် ထၢဖှိၣ်မၤန့ၢ်ပာ်န့ၢ် အဝဲဒၣ်သုးသ့ၣ်တဖၣ် သုးမုၢ်ဒိၣ်သ့ၣ်တဖၣ် ဆံခိၣ်ဆံဃၣ်မ့ၢ်နီၤ အဝဲဒၣ် စစ်ဝတ်စစ်စား စုဆောင်းရေး စစနနီၤ ဒီး 642 လၢအပူၤတ့ၢ်ဝဲန့ၣ် ပှၤတဲလီၤတဲပှၤထီၣ်သ့န့ၣ်တန့ၢ်ဘၣ်နီၤ တၢ်ကစီၣ်န့ၣ်ဒီး ပှၤကွဲးဘျီမံၤဘျီမံၤ ဘၣ်ဆၣ်သနာ်က့ ဖဲမဟါနာ်က့ တၢ်ကစီၣ်ဟးထီၣ်ပူၤန့ၣ် ကွဲးလၢဝဲဒၣ် 642 န့ၣ် ပှၤထီၣ်ရှဲလဲၣ်မၤဘျီကၠီလၢယံၤ ဘၣ်ဆၣ်သနာ်က့ခဲအံၤန့ၣ် မ့ၢ်လၢ KIC တၢ်ကစီၣ်ပာ်ဖျါန့ၣ် တဲတန့ၢ်ဘၣ် နာ်က့သံကွၢ်လၢအဝဲဒၣ် ပှၤကညီလၢဟဲထီၣ်လၢန့ၣ် ဟဲထီၣ်ဘၣ်နီၤ သုးလၢအဒုးထီၣ်လၢန့ၣ် ဟဲထီၣ်ပၣ်ဃုာ်မ့ၢ်နီၤ ထွဲတဂီၤညါလီၤနီၤ အဝဲ ဟဲတုၤလၢယဒၢးလီၤ ယသံကွၢ်န့ၣ် အမ့ၢ် ပှၤထီၣ်ရှဲမၤဘျီဒံးဘၣ် တၢ်မၤဒုၣ်ဒါသုးမီၤစိရိၤန့ၣ် တအိၣ်လၢၤဘၣ် တအိၣ်ဘၣ်ဆၣ်န့ၣ် တၢ်ဘူးတံၢ်တၢ်နီၤ 642 န့ၣ် ကဲဘူးတံၢ်ဒီးဝဲဒၣ် သၢလွံၢ်ဝးမ့ၢ်နီၤ နလဲၤထီၣ်ရှဲလဲၣ်မၤဘျီတန့ၢ်က့ၤဘၣ်နီၤ နမ့ၢ်လဲၤထီၣ်ဒီးလၢန့ၣ် ပှၤကခးဒီးနၤ ပအိၣ်လၢအဝဲသ့ၣ်တၢ်လီၢ်တၢ်ကျဲန့ၣ် အိၣ်ဝဲဒၣ်ဃံးဒိၣ်မးတဒၣ် ဒ်သိး 434 နီၤ 434 တၢ်လီၢ်န့ၣ် အဝဲတဲပၠးန့ၣ် ပှၤထီၣ်ဝဲဒၣ်သၢဘျီပှဲၤပှဲၤလၢ ဒၢးထီၣ်နမၤန့ၢ်ဝဲမ့ၢ်နီၤ လၢအပူၤတ့ၢ်ဝ့ၢ်တၢတဝီခံတဝီန့ၣ် အဝဲပှၤထီၣ်တၢ်ကျါန့ၣ် အဝဲပာ်ယဲၢ်မ့ၢ်နီၤ ပှၤသုးဖိတဂၤတဲပၠးယၤမ့ၢ်နီၤ ယဖိဒိၣ်လီၤမ့ၢ်နီၤ တၢ်မၤလၢခံကတၢၢ်ဝဲထီၣ်မဟါဘျီတပာ်လၢၤ ဘၣ်မနုၤလဲၣ်န့ၣ် အဝဲဟဲအိၣ်ကွံာ်ဝဲဒၣ်အသုးခိၣ်တဂၤနီၤ သုးခိၣ်တဂၤဘၣ်ဒိ ပှၤမၤအဝဲသးကဲဝဲဒၣ်သုးခိၣ်အ bodyguard နီၤ သုးရ့ၣ်ခိၣ်ခံမ့ၢ်နီၤ အတၢ်ဘၣ်ဒိ သုးရ့ၣ်ခိၣ်ခံန့ၣ် ပှၤလၢကွံတမးနီၤ တဲကယၤခဲလၢာ်မ့ၢ်နီၤ အတၢ်ညါဘီၣ်ဖိလီၤ အိၣ်ပှၤခံဃုနံၣ်လီၤ အပျဲယၤဂီၤဒီးပှၤညါဘီၣ်ဘီၣ်လီၤမ့ၢ်နီၤ ကၠီဒီးဝဲအိၣ်ခိးဝဲသုးခိၣ်အဆၢကတီၢ်ခါဒီး တၢ်ဒုးလၢပှၤထီၣ်တၢ်လီၢ်ခံကတၢၢ်ဘျီအတပာ်ဘၣ် တပာ်ဘၣ်ဆၣ်န့ၣ် လၢအပူၤတ့ၢ်ခံဘျီန့ၣ် အဝဲပာ်ဃုာ်မးတဲပၠးဝဲဒၣ် တဲဝဲဒၣ် ဒုၣ်ဒါသုးမီၤစိရိၤ 434 အသုးလၢန့ၣ် တၢ်ဃံးန့ၣ်မ့ၢ် တၢ်အိၣ်လၢအမၤခးဖီၣ်မ့ၢ်နီၤ အမၤခးဖီၣ်ဒီးပှၤတ့လၢဘံၣ်နၤမံၤန့ၣ် ဖျါတၢ် ကွၢ်ကၠိတၢ်ဖျါတဆူဒီး အိၣ်ဒီးဟုကျိနီၤ ပှၤဒၣ်ပှၤလဲၤထီၣ်တဝီတဝီန့ၣ် ပှၤဘၣ်ဒိဖးအါညါဒီး ဘၣ်ဒိတပျံၤတပျၢ်ဒီး အိၣ်ယဘၣ်ဒိ ဒ်နလုၢ်ထံကီၢ်ပှၤလုၢ်အိၣ်ကနၤတဲပၠးနီၤ ဘၣ်လဲၤဒုၣ်ဒါသုးမီၤစိရိၤန့ၣ် တၢ်အိၣ်ဝဲလၢနတဲ ဖီၣ်ပူၤလီၤန့ၣ် ခးဝဲဆီခီ sniper နီၤ အါတက့ၢ်ဘၣ်လဲၣ်န့ၣ် ပှၤဘၣ်လၢ sniper လဲၤက့ၤလီၤ ဒီးကျိဖးဒိၣ်န့ၣ်ဘၣ်က့ၤမ့ၢ်နီၤ တၢ်သုးခိၣ်န့ၣ် အဘၣ်န့ၣ် နဘၣ်လၢကျိဖးဒိၣ်မးတဲပၠးနီၤ ဘၣ်လၢအခီၣ်မ့ၢ်နီၤ တၢ်လၢနဘၣ်ခီၣ်န့ၣ် ဘၣ်ထူၣ်န့ၣ် နဟူထီၣ်ဝံၤလီၤတန့ၢ်ဘၣ်ကဲဃဲနီၤ အဝဲန့ၣ်တဲပၠးပှၤမ့ၢ်နီၤ တၢ်အိၣ်သးန့ၣ်သ့ၣ်ညါလီၤတံၢ်ခဲလၢာ်လီၤ. တၢ်သုးကလၢၤသုးတၢ်ကစီၣ်ပာ်ဖျါခါန့ၣ် အိၣ်ဒၣ်ဝဲဒၣ် မ့ၢ်တဲလွံၢ်ဖျၢၣ်မ့ၢ်နီၤ တၢ်မ့ၢ် 642 န့ၣ် ဒုၣ်ဒါသုးမီၤစိရိၤတအိၣ်လၢသုးကလၢၤပူၤဘၣ် သနာ်က့ပှၤတလဲၤထီၣ်ရှဲဘျီဒံးမ့ၢ်နီၤ မ့ၢ် သၢလွံၢ်ဝးဒီးသၢလွံၢ်တၢဒီး ဒ်လဲၣ်အဗျူဟာနီၤ ဘၣ်အဝဲဒၣ်ဗျူဟာသုးကလၢၤဃီန့ၣ် အကဲဘူးတံၢ်လိာ်သးမ့ၢ်နီၤ တၢ်သုးကလၢၤသၢဖျၢၣ်န့ၣ် ကန့ၣ်ဃီန့ၣ် တၢ်သၢဖျၢၣ်န့ၣ်န့ၣ် ပှၤကထီၣ်ရှဲဂီၤန့ၣ် ဘၣ်အိၣ်ဘှံးအိၣ်သါတကၠိၢ်ဒ်န့ၣ် အဝဲတဲဝဲဒၣ် အဘၣ်လဲၣ်အဝဲတဲပၠးမး ခါတယၤဝဲဒၣ် သုးကလၢၤဖဲဒၣ်အိၣ်ထီၣ်က့ၤဝဲဒၣ်ဖဲတဲ တၢ်သၢဖျၢၣ်န့ၣ် နီၣ်ဂံၢ်နီၣ်ဒွးဒီး ကအိၣ်လၢ600 700ညါယနီၤ အဝဲတဲနီၤ အတဲပၠးထီၣ်ဝဲန့ၣ်နီၤ အဘၣ်မနုၤလဲၣ် ဖဲ 434 မးနီၤ တိခိၣ်န့ၣ်ဒၣ် ပလဲၤထီၣ်ခးန့ၣ် ပခးတယၤဒီး ကအိၣ်ဝဲ 70 80 နီၤ 70 80 100 နီၤ ပခးတယၤအါကတၢၢ်န့ၣ် တမ့ၢ်လၢပှၤလဲၤထီၣ်ဘျီန့ၣ်ဒီး သ့ၣ်ညါဝဲဒၣ် သုးနီၢ်နီၣ်ဂံၢ်တီၤပျံၤန့ၣ် ကမူထီၣ်လၢညါ200န့ၣ်ညါနီၤ အဘၣ်လဲၣ်သုးကလၢၤဟဲနုာ်လီၤတဘိညါ အတဲပၠးနီၤ လၢခံကတၢၢ်န့ၣ် တၢ်မၤဖဲလၢ အတိခိၣ်န့ၣ်ဒီး တအိၣ်တၢ်တဝီန့ၣ် ပှၤကညီကစၢ်နီၤ ဒုၣ်ဒါသုးမီၤစိရိၤအသုးကလၢၤဟဲနုာ်လီၤတဘိ အသုးကလၢၤဟဲလၢကတၢၢ်တံၢ်နီၤ ဟဲထီၣ်လၢကတၢၢ်တံၢ်န့ၣ် ဟဲထီၣ်ဝဲဒီးဃုာ်တဃုာ်တဃုာ်န့ၣ် ခီဃီၤဝဲလၢပှဲၤတကျိမုၢ်ထီၣ်ဘၣ်န့ၣ် နုာ်လီၤလၢ ဒ်လၢထံပၢဃၣ်ထၣ်လၢကျီဖိဒ့ အဝဲဒၣ် ကျီဖိဒ့တမ့ၢ်ဘၣ်နီၤ ထံပၢဃၣ်ထၣ်န့ၣ် ဟဲထီၣ်ဖဲန့ၣ် တဝီန့ၣ် ဟဲထီၣ်ဖဲန့ၣ် အဝဲဒၣ် ပှၤအိၣ်ခိးခးဝဲန့ၣ် ခးထီၣ်ဝီဒံး ဘၣ်ဆၣ်သနာ်က့န့ၣ် ဟဲထီၣ်ဝဲကယီကယီန့ၣ် ဖီၣ်ဝဲဒၣ် သဝီဖိန့ၣ်တဖၣ်န့ၣ် မၤဝဲဒၣ် တၢ်လဲၤပျးကျဲမးနီၤ ကဲလူၤသးတၢ်ညီန့ၣ် ပှၤလဲၤထီၣ်တုၤဒံးဝဲလၢ 434 န့ၣ် တဘျီဒီးဖဲမဟါအတဟါန့ၣ် 24 သီနီၤ ပှၤထီၣ်ရှဲလဲၣ်မၤပျီလၢာ်လံနီၤ ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် တၢ်သံဒံးသံတနီၤ ဘၣ်ဆၣ်သနာ်က့န့ၣ် တၢ်က့ၤစံၣ်အိၣ်ဒီးလၢ အဗျူဟာသုးကလၢၤန့ၣ်ခါအံၤနီၤ တၢ်န့ၣ်အဃိန့ၣ် က့ၤဖီၣ်ဖီၣ်သးန့ၣ် ခးအဝဲတဲဝဲ ခးတယၤကအိၣ်လၢ600ညါနီၤ ကးတကးအိၣ်ထံၣ်ဒံးဝဲတဲနီၤ ဘၣ်လၢတကးဘၣ်ကဲဃဲနီၤ တၢ်သံဒံးသံမးနီၤ လၢပူၤတ့ၢ်နာ်က့န့ၣ် 19 နာ်က့န့ၣ် သံက့ မ့ၢ်တဝီညါန့ၣ် သံန့ၣ် ပာ်ဖျါဂၤ 30 နီၤ ဒီးဘၣ်ဒိဘၣ်ထံးန့ၣ် အိၣ်ဒိၣ်ဒိၣ်ထၢဒံးနီၤ ဒီးပှၤန့ၢ်တၢ်စုကဝဲၤသ့ၣ်တဖၣ်ပာ်ဖျါမးနီၤ ကျိဒိၣ်ကျိဆံခဲလၢာ်န့ၣ် ဂၤခိၣ် 60 မးတဲဝဲဒၣ်နီၤ တၢ်မၤနီၣ်ဂံၢ်နီၣ်ဒွးလီၤတံၢ်လီၤဆဲးဒီးတဲပၠးဒံးဘၣ်နီၤ တၢ်မၤတဲပၠးဆိဝဲခဲအံၤန့ၣ် ဖီၣ်ယဲၢ်န့ၣ် ယဲၢ်ခံခိၣ်နီၤ ဒီးကျိဖးဒိၣ်န့ၣ် အိၣ်ဒိၣ်ဒိၣ်ထၢမးနီၤ ခဲလၢာ်ကျိဒိၣ်ကျိဆံန့ၣ် ကအိၣ်ဝဲခိၣ် 60 နီၤ မ့ၢ်တၢ်ကစီၣ်တၢ်မၤစၢၤလၢအမုာ်ဘၣ်နီၤ တၢ်လၢနထီၣ်သ့ဒုၣ်ဒါ သုးမီၤစိရိၤစ့ၢ်အသုးကလၢၤသ့ၣ်တဖၣ်န့ၣ် သ့တၢ်န့ၣ် နဘၣ်ဖီၣ်လီၤဘၣ်ပၠးလီၤယဲၢ် နဖီၣ်လီၤပၠးလီၤယဲၢ်ပူၤလီၤဒီး ကဲနတၢ်နီၤ မၤန့ၢ်သုလၢမၠၣ်ဝတံၤလီၢ်ကဝီၤ ပှၤထီၣ်သ့ဝဲဒၢသုးမီၤစိရိၤသုးကလၢၤသၢဖျၢၣ်အခါန့ၣ် ပှၤဖီၣ်လီၤကျိလၢန့ၣ် ယကွၢ်နၤ ကျိကျါန့ၣ် သီကဲၤဆိနၤ အိၣ်ညီဘီရီၣ်ဘီရီၣ်နၤ ကျိဒ်လၢပှၤဖီၣ်ဝဲဒ်ကဘၣ်မ့ၢ်ဝဲဒၣ် လီၢ်လံၤလီၢ်ခါထီၣ်ယဲၢ်မှဲၤနီၤ ဒ်သိးခါပှၤဖီၣ်လီၤန့ၣ် ကျိလီၢ်လံၤအိၣ်မးနီၤ လီၢ်လံၤတကးဘၣ် တၢ်လၢအဖိၣ်က့ၣ်ဖိၣ်ခီန့ၣ် ပၣ်ဃုာ်ဒံးမးနီၤ တၢ်ကျိလၢတၢ်ဒုးပျီတကဘၣ်မ့ၢ်ဒ်န့ၣ် မၤညီအိၣ်ယဲသီကၠီကၠူဘီရီၣ်လၢ်လၢ်န့ၣ် ထုးထီၣ်ဝဲလၢအကျိဆၣ်တဲာ်ပူၤဒီး ပာ်လီၤဒိဂီၤဂီၤတဘျီဂီၤဒီး တဲလီၤဝဲယဲလီၤနီၤ လၢခံဘျီန့ၣ် ဟ့ၣ်လီၤက့ၤပယီၤကျးဃံကျါနီၤ တၢ်ကစီၣ်နီၤဟါလံမး ခဲအံၤပယီၤလၢ ယကတဲဃိတခါနီၤ ဘၣ်ဃးလၢဝဲဒၣ်စိဝ့န့ၣ် တၢ်ဂ့ၢ်နီၤ ပယီၤလၢအပာ်လီၤတၢ်စုကဝဲၤန့ၣ် ပှၤ506 လၢပူၤတ့ၢ်က့ၤန့ၣ် ခါန့ၣ် ဟ့ၣ်လီၤဝဲတၢ်စုကဝဲၤ မၢဟဲထီၣ်ကဒါဒီဒူၣ်ဒီထၢလံနီၤ တၢ်ကစီၣ်န့ၣ်ဖီၣ်လီၤပထံ ဒီးတၢ်ကစီၣ်တဘိလၢယတဲလဲၤဖးထီလၢန့ၣ် ယကတဲလဲၤဆူမဲာ်ညါကွ့ၢ်ကွ့ၢ်လီၤနီၤ တၢ်ကစီၣ်ယံာ်က့နီၤ လီၤစ့ၣ်ဝံၤစါလဲၤဝဲ ယကတဲယဝဲခဲလၢာ်လီၤနီၤ ယကစးတဲဒၣ်လၢ ကဘီယူၤဟဲခးလီၤတၢ်ဖဲလ့က့ၢ်ကိးဒီးနီၤ ပှၤလၢမၠၣ်ဝတံၤလီၢ်ကဝီၤမးနီၤ ပယီၤသုးကဘီယူၤဟဲတ့ၢ်လီၤမ့ၣ်ပိၢ်လၢလ့က့ၢ်ကိးဟီၣ်ကဝီၤဒူသဝီပူၤတစှၤန့ၣ်ခွံဘျီနီၤ လၢကညီကီၢ်စဲၣ်ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်မၠၣ်ဝတံၤဝ့ၢ်ဃၢၤနီၤ ဖဲမဟါလါအ့ဖြ့ၣ် 25 သီမုၢ်နၤခီအဆၢကတီၢ်န့ၣ် သုးကီၣ်ကးကဘီယူၤဟဲတ့ၢ်လီၤမ့ၣ်ပိၢ်လၢလ့က့ၢ်ကိးဟီၣ်ကဝီၤနီၤ ဒူသဝီတဖၣ်အပူၤနီၤ ကအိၣ်ဝဲဒၣ်ခွံဘျီဃးဃးအညါအဂ့ၢ်န့ၣ်နီၤ လီၢ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤနီၤ. ဖဲမဟါမုၢ်နၤခီ 11 နၣ်ရံၣ်အဆၢကတီၢ်န့ၣ်နီၤ ပယီၤသုးကဘီယူၤတဘ့ၣ်နီၤ ဟဲတ့ၢ်လီၤဝဲမ့ၣ်ပိၢ်လၢလ့က့ၢ်ကိးထံမဲာ်ဝါခံသဝီ တလးအံသ့ၣ်သဝီနီၤ ယသ့ၣ်ဂူၤ တၢ်လီၢ်သ့ၣ်တဖၣ်အံၤန့ၣ် ကအိၣ်လၢခွံဘျီဃးဃးညါအဂ့ၢ်န့ၣ်နီၤ ကီးတရံးကီၢ်ဆၣ်ခိၣ် စီၤဖါထယါစံးဝဲန့ၣ်လီၤ. အဝဲစံးဝဲလၢဖဲမုၢ်နၤ 11 နၣ်ရံၣ် ကဘီယူၤဟဲတ့ၢ်လီၤ ဟဲကွံာ်လီၤဝဲဒၣ်မ့ၣ်ပိၢ်မ့ၢ်နီၤ တၢ်လီၢ်ခီဒု တလးအံသ့ဖၠၣ် ယသ့ၣ်ဂူၤနီၤ န့ၣ်ကွံာ်လီၤဝဲဒၣ် ကွံာ်လီၤဝဲစ့နီၤ မ့ၢ်ဝံၤန့ၣ်လၢထံမဲာ်ဝါခံလ့က့ၢ်ကိးတဖၣ်နာ်က့န့ၣ် ဟဲတ့ၢ်လီၤဝဲစ့နီၤ ကွံာ်လီၤဝဲတၢ်ဆၢကတီၢ်ကအိၣ်လၢ 11 နၣ်ရံၣ်တုၤလၢ 12 နၣ်ရံၣ်ဃးဃးညါမ့ၢ်နီၤ ခဲလၢာ်ခဲဆ့န့ၣ် န့ၣ်ကွံာ်လီၤဝဲဒၣ် ခွံဝီမ့ၢ်နီၤ ပတယၤကွၢ်န့ၣ် တဝီဒုကွံာ်လီၤဝဲအစှၤကတၢၢ်ဃုဖျၢၣ်နွံဖျၢၣ်လီၤမ့ၢ်နီၤ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. လၢန့ၣ်အမဲာ်ညါ ကဘီယူၤဟဲတ့ၢ်လီၤဝဲမ့ၣ်ပိၢ်ဘျီဝဲအံၤန့ၣ် ခီဖျိလီၢ်ကဝီၤ ဒူသဝီကမျၢၢ်လၢအိၣ်ဘူးဖဲန့ၣ်တဖၣ်နီၤ ဃ့ၢ်ထီၣ်ဟးဆံးအိၣ်လၢ တၢ်လီၢ်အဂၤန့ၣ်ဖးယံၤအဃိနီၤ တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်အဂ့ၢ်န့ၣ် ကီးတရံးကီၢ်ဆၣ်ခိၣ် စံးအါထီၣ်ဝဲဒၣ်န့ၣ်လီၤ. ဒူသဝီတၢ်လီၢ်လၢ သုးကီၣ်ကးကဘီယူၤဟဲခးလီၤတၢ်အခိၣ်အဃၢၤအံၤန့ၣ် အိၣ်ဘူးဝဲဒၣ်ဒီးပယီၤသုး စွဲဒီကိ ကျိဖးဒိၣ်လူၢ်ဒီး ဒ်န့ၣ်အဃိ တၢ်လီၢ်အံၤအခိၣ်အဃၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ဟူးဂဲၤဝဲအိၣ်ဝဲဘၣ်ဆၣ်န့ၣ် စှၤသီအတီၢ်ပူၤအံၤန့ၣ် တၢ်ဒုးတၢ်ယၤကဲထီၣ်တအိၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါ စံးဝဲအသိးသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးဖဲအပူၤကွံာ် လါမၤၡး 31 သီနံၤန့ၣ် KNLA တၢ်ပၢၢ်ဆၢသုးပာ်ဖှိၣ်ထီၣ်မၤန့ၢ်ဝဲဒၣ်လ့က့ကိးဝ့ၢ်သီ ဝ့ၢ်သီဃၢၤ သုးကီၣ်ကးသုးကလၢၤတဖျၢၣ်လၢအမ့ၢ် ယံၤကၣ်ကိနီၤ တၢ်လီၢ်အံၤဒီး တၢ်လီၢ်ဒ်အံၤဒီး ဖဲန့ၣ်ပယီၤသုးတကပၤသံဘၣ်ဒိဘၣ်ထံးအိၣ်ဝဲအသိး တၢ်မၤန့ၢ်ဃုာ်ဝဲဒၣ် ကျိချံပှၤသၣ်လၢဒုၣ်ဒါအိၣ်ဝဲစ့ၢ်ကီးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အမ့ၢ်လၢ မၠၣ်ဝတံၤလီၢ်ကဝီၤဖဲလ့က့ကိးနီၤ ဒုၣ်ဒါသုးမီၤစိရိၤ အကဘီယူၤဟဲတၢၤလီၤမ့ၣ်ပိၢ်ဖဲမုၢ်နၤ 25 သီလၢ မုၢ်နၤနီၤ လၢ 11 နၣ်ရံၣ်န့ၣ် မ့ၢ်လၢတနံၤညါဘၣ် လၢမုၢ်နၤလၢမဟါ 25 သီန့ၣ်နီၤ တဘျီယကစးတဲဘၣ်ဘၣ်ဃးလၢ ဘၣ်တၢ်ကျါ မ့ၢ်တဲန့ၣ်ဘၣ်ဃးလၢဆံသူတၢ်ဂ့ၢ်လဲၤလဲၤလီၤနီၤ တၢ်ကစီၣ်န့ၣ် ပၢၢ်ထီၣ်ခံဘီနီၤ တနံၤညါ တဲဆိလၢအဝဲဒၣ် တဲဝဲဒၣ် ကျားဖြန့်နှိမ်နင်းရေးကိစ္စန့ၣ် တရုတ်နဲ့မြန်မာဆွေးနွေး ခီဖျိဘၣ်ဃးလၢ ကျားဖြန့် တၢ်ဖံးတၢ်မၤ တၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤသ့ၣ်တဖၣ်န့ၣ် ကမၤလီၤမၢ်ကွံာ်အဂီၢ်န့ၣ် တရူးဒီးကီၢ်ပယီၤခါအံၤ တဲသကိးတၢ်နီၤ တၢ်ကစီၣ်န့ၣ် အဝဲဒၣ် ဟူထီၣ်ဒိၣ်ထီၣ်တံၢ်တံၢ်လီၤနီၤ တရူးကီၢ်ဒီးကီၢ်ပယီၤနီၤ ဘၣ်ဃးလၢတရူးကီၢ်ဒီး မ့ၢ်ဝဲဒၣ်လၢတၢ်ဒီသဒၢဝဲၤကျိၤမူဒါခိၣ်ဒီးအမံၤလၢ ဝၣ်ကၠၣ်ဟီနီၤ ဖဲမုၢ်လွံၢ်နံၤ အပူၤကွံာ်မုၢ်လွံၢ်နံၤန့ၣ် ထံၣ်လိာ်သကိးသးဒီး အဝဲဒၣ်ဒုၣ်ဒါသုးမီၤစိရိၤတကပၤန့ၣ် မ့ၢ်လၢ ပ ပြည်ထဲရေးဝန်ကြီး န့ၣ် အဝဲဒၣ်ထံလီၢ်ကီၢ်ပူၤအကိတိာ် သုးခိၣ်ဒိၣ်ယၤဘံၣ်နီၤ ထံၣ်လိာ်ကသးဖဲ ပေကၠ့အဝ့ၢ်န့ၣ်လီၤ. ထံၣ်လိာ်ကသးတၢ်ဂ့ၢ်တၢ်ကျိၤန့ၣ် မ့ၢ်လၢဘၣ်ဃးလၢတၢ်လံၣ်အီၣ်ကျိၣ်လံၣ်အီၣ်စ့ တၢ်ဖံးတၢ်မၤသ့ၣ်တဖၣ်အံၤနီၤ ဒီး ကမၤလီၤမၢ်ကွံာ်အဂီၢ်န့ၣ် တရူးဒီးကီၢ်ပယီၤန့ၣ် ကပာ်ဖှိၣ်မၤသကိးဝဲဒၣ်န့ၣ်နီၤ လၢအပူၤတ့ၢ်ဝဲဒီးပာ်ဖှိၣ်မၤသကိးဝဲန့ၣ် တၢ်ဖံးတၢ်မၤနာ်က့န့ၣ် အတၢ်ကဲထီၣ်လိၣ်ထီၣ်လံမ့ၢ်နီၤ ခီပညီကဲထီၣ်အပူၤတ့ၢ်ဝဲမ့ၢ်လၢလီၢ်ကၤတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် ဖီၣ်ဆှၢန့ၢ်ဝဲဒၣ်ပှၤ ပှၤမၤတၢ်ဖံးတၢ်မၤကျါန့ၣ် အဂၤ 10 မ့ၢ်နီၤ ပှၤဂၤ 10 ကျါန့ၣ် ကဲဒၣ်မီၤစိရိၤအပှၤနီၢ်နီၢ်လီၤနီၤ တၢ်မၤကဲဝဲတရူးကလုာ်မ့ၢ်နီၤ ဘၣ်တဲန့ၣ် ဒီးမ့ၢ်မီၤဆံၣ်သူၤဂီၤန့ၣ် အဝဲဒၣ် ကဲဝဲပှၤကညီကလုာ်မ့ၢ်နီၤ ကဲပှၤကညီကလုာ်ဒ်နလိၣ်တဲဘၣ် နမ့ၢ်ပှၤကလုာ်ဘၣ် အဝဲဒၣ်မ့ၢ်အီၤလဲၤဖီၣ်ဆှၢန့ၢ်တရူးညီကၣ်က့ၤကဒါဖိလီၤနီၤ ဘၣ်ဃးဒီးတရူးဒီးကီၢ်ပယီၤတၢ်ရ့လိာ်မုာ်လိာ်သးနီၤ အဝဲဒၣ်မ့ၢ်ဝဲဒၣ်လၢ တၢ်ရ့မုာ်လိာ်သးအံၤနီၤ မ့ၢ်ဝဲဒၣ်လၢတၢ်ဖံးတၢ်မၤအဒိၣ်မုၢ်တခါနီၤ ဒီးဝဲပထံၣ်အီၤန့ၣ် ဝၤကၠါဟီမး ဘၣ်ဃးလၢတရူးအဝဲဒၣ်ခိၣ်တဂၤန့ၣ် စံးဝဲဒၣ်န့ၣ်လီၤနီၤ ဒ်သိးလၢ အဝဲဒၣ် သဲစးတၢ်ဘျၢနီၤ ကဒိၣ်စိဝဲအဂီၢ်နီၤ ပဘၣ်ပာ်ဖှိၣ်မၤသကိးတၢ်နီၤ တၢ်ဘံၣ်တၢ်ဘၢအဂီၢ် ဒီးပပာ်ဖှိၣ်မၤသကိးတၢ်က့နီၤ ဒီးလီၢ်ကဝီၤခဲလၢာ်တၢ်ဘံၣ်တၢ်ဘၢနီၤ ဒ်သိးတၢ်မုာ်တၢ်ခုၣ် ကလဲၤထီၣ်လဲၤထီဝဲအဂီၢ်န့ၣ်ဒီး ဘၣ်ဃးလၢတၢ်ဖံးတၢ်မၤလၢပှၤလံၣ်အီၣ်ကျိၣ်လံၣ်အီၣ်စ့နီၤ ဒီးတၢ်မူၤတၢ်ဘှီးတၢ်ဖံးတၢ်မၤ ဒီးကၠါဖံးအလၢတၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးသ့ၣ်တဖၣ်အံၤနီၤ ပကပာ်ဖှိၣ်မၤသကိးဒီး ပကမၤဆူၣ်ထီၣ်မးနီၤ အရှင်းမြင့် ခီပညီကမၤဆူၣ်ထီၣ်ဝဲဒၣ် အပတီၢ်တကဲဒီး ပကမၤပာ်ဖှိၣ်မၤသကိးန့ၣ် တရူး မ့မ့ၢ်လၢတရူးတကပၤန့ၣ် အိၣ်ဝဲဒၣ်အ ready တဲဝဲဒၣ်န့ၣ်လီၤနီၤ. ကီၢ်ခံခီခံကပၤန့ၣ် ဘၣ်ဃးလၢ တၢ် ဥပဒေနီၤ ကဒိၣ်စိဝဲအဂီၢ်မးနီၤ တၢ်ဘံၣ်တၢ်ဘၢသ့ၣ်တဖၣ်န့ၣ် ပကပာ်ဖှိၣ်မၤသကိးလၢအပူၤတ့ၢ်ကွံာ်န့ၣ် ကဲထီၣ်ဝဲဒၣ် တၢ်လၢအဂ့ၤအဒိတဲာ်အိၣ်လံနီၤ. ကန့ၣ်အသိးန့ၣ် ခဲအံၤကီၢ်ပယီၤဒီးတရူး ကီၢ်ပယီၤဒီးတရူးသ့ၣ်တဖၣ်န့ၣ် ဘၣ်ဃးလၢတၢ်ဖံးတၢ်မၤလၢတၢ်လံၣ်အီၣ်ကျိၣ်လံၣ်အီၣ်စ့သ့ၣ်တဖၣ်အံၤန့ၣ်နီၤ ပှၤလၢ အဝဲဒၣ်ပကပာ်ဖှိၣ်မၤသကိး လၢတဲတဲဖုဖုန့ၣ် အဝဲဒၣ်အၢၣ်လီၤဝဲဒၣ်န့ၣ်လီၤ. ပှၤအၢၣ်လီၤတၢ်န့ၣ်မ့ၢ်ဒၣ်လၢ မ့ၢ်လၢ ပယီၤနီၤ လၢပယီၤလၢတယၤဘံၣ်န့ၣ် အတဲဒၣ်ဒီးတရူးဆၢကတီၢ်န့ၣ် အဝဲအၢၣ်လီၤဝဲလၢကမၤသကိးတၢ်ဒီးတရူးမးနီၤ. ကန့ၣ်အသိးန့ၣ် ခါန့ၣ် တၢ်ကစီၣ်ဟူထီၣ်လၢဘၣ်ဃးလၢ တၢ်လံၣ်အီၣ်ကျိၣ်တၢ်စံၣ်တၢ်ဖံးတၢ်မၤသ့ၣ်တဖၣ်န့ၣ် သုးခိၣ်ဆံၣ်သူန့ၣ် မံန့ၢ်အီၣ်တဝံၣ်လီၤလီၤတံၢ်ကျါလီၤ. ဒ်သိးအမံန့ၢ်အီၣ်တဝံၣ်ဘၣ်န့ၣ် ခါန့ၣ် တၢ်ကစီၣ်န့ၣ် အဝဲ ခီပညီသးဖဲန့ၣ် အတဲလီၤတၢ်န့ၣ် အဝဲဒၣ်ဘၣ်ဃးလၢ အတၢ်ကတိၤအလီၢ်လံၤမးနီၤ အလီၢ်လံၤဘၣ်ဆၣ်န့ၣ် ပ post လီၤသီဝဲဘၣ်ဒီးနီၤ တဲဝဲဒၣ် ပုတ်ခတ်တိုက်ခိုက်မည့်အစားနီၤ အကြံပြုပါနီၤ အကြံပြုပါလို့နီၤ ဗိုလ်ချစ်သူပြောဆိုသည့် အသံဖိုင်ဟောင်းတစ်ခုထွက်ပေါ် ခီပညီ လၢတၢ်တဲအၢတဲသီလိာ်သးန့ၣ်နီၤ သုတတဲလၢၤမး ကန့ၣ်အဃိန့ၣ် ဟ့ၣ်ကူၣ်ဟ့ၣ်ဖးလိာ်သးတက့ၢ်နီၤ သုးခိၣ်ဆံၣ်သူ တဲထီၣ်ဝဲမး စံးဝဲမးနီၤ ခီပညီ စံးဝဲဘၣ်ဆၣ်န့ၣ် အသံဖိုင်မ့ၢ်လၢအပူၤကွံာ်အလီၢ်လံၤလီၤ တမ့ၢ်လၢခဲအံၤဘၣ်ဒီးတဲဝဲနီၤ ကန့ၣ်အဃိန့ၣ် ဘၣ်ဃးလၢရွှေကုက္ကိုတၢ်ဖံးတၢ်မၤတၢ်လံၣ်အီၣ်ကျိၣ်လံၣ်စ့သ့ၣ်တဖၣ်အံၤနီၤ တၢ်ကစီၣ်ဟူထီၣ်ခဲအံၤမး ဘၣ်ဃးလၢ BGF ခိၣ် ကိးလၢ BGF ခိၣ်န့ၣ်ဘၣ်လီၤ KNA ခါန့ၣ် တလိၣ်ကိးဝဲန့ၣ် ကွဲးလၢလံန့ၣ် ကွဲးဃုာ်ဒီး KNA န့ၣ်ခါန့ၣ် ယကွၢ်ဆူဘၣ်ယမ့ၢ်ရၣ်ယဲ ယအဲၣ်ဒိးကိးနီတစဲးလၢၤဘၣ် BGF သုးခိးကီၢ်ဆၢအခိၣ်ပယီၤအပှၤသ့ၣ်တဖၣ်အံၤမးနီၤ အခိၣ်မ့ၢ်လၢသုးခိၣ်ဆံၣ်သူန့ၣ်နီၤ ဘၣ်ဃးလၢတၢ်ကတိၤ အတၢ်ကတိၤဝဲဒၣ် video အသံဖိုင်အလီၢ်လံၤအပၢၢ်ထီၣ်တခါမးနီၤ တဲဝဲဒၣ်သိးတဲမး တဘၣ်တဲအတီလိာ်သးတဂ့ၤနီၤ အဝဲဒၣ်ဟ့ၣ်ကူၣ်ဟ့ၣ်ဖးလိာ်သးလၢအဂ့ၤတက့ၢ်မး အဝဲစံးဝဲဒၣ် သုးခိၣ်ဆံၣ်သူစံးဝဲဒၣ်န့ၣ်လီၤနီၤ ပဝဲဒၣ် BGF မး လၢပဆီတလဲကဲထီၣ်သးလၢ BGF ဆၢကတီၢ်န့ၣ် သးဝဲဒၣ်န့ၣ် ပှၤတဲအၢတဲသီ သးအမျိုးမျိုးနီၤ ရောရောယှယှမ့ၢ်ဘၣ် ဒီးသုးခိၣ်ဝဲဒၣ်သီခါက့ၤနီၤ သီခါန့ၣ်ဒီး ပှၤတဲအီၤ ပှၤတဲထဲမး တၢ်လၢ အတဘၣ်အကျါဒီး ပှၤကတဲ ပှၤတဲအီၤရောရောယှယှ ပှၤတတဲထဲညါ ပှၤနၢ်ဟူဘၣ်တၢ်နီၤ မ့ၢ်လၢသုးခိၣ်ဆံၣ်သူဒီး ပှၤတဲအီၤဒီးလၢဒ်ကျါ အဝဲန့ၣ် ထၢနုာ်ဃုာ်ဝဲဒၣ်ဒီးသီခါနၤနီၤ တၢ်လၢသီခါန့ၣ်ထၢနုာ်လီၤန့ၣ် ကကဲထီၣ်ဝဲဒၣ်လၢ တဲလဲၣ် ဘာသာရေးပဋိပက္ခနီၤ တၢ်န့ၣ်သုးခိၣ် အဝဲဒၣ်မ့ၢ်အီၤလဲၤတၢ်ဖံးတၢ်မၤန့ၣ် မၤန့ၣ် အဝဲန့ၣ်ဟံးဝဲတၢ်ကူၣ်တၢ်ဖးလၢန့ၣ် ကထၢနုာ်ဃုာ်ဝဲလၢ အတၢ်ကတိၤကျါမးနီၤ ကန့ၣ်အသိးန့ၣ် သးမၤတၢ်အံၤန့ၣ်မ့ၢ်အဘၣ်အကမၣ်န့ၣ်ဒၣ် ကမျၢၢ်ထံဖိကီၢ်ဖိအတၢ်ကဆၢတဲာ်ဝဲလီၤနီၤ ဒီးကမျၢၢ်ထံဖိကီၢ်ဖိန့ၣ် တဲနၤလဲၤလူၤ တၢ်မၤအိၣ်နဂီၤထံကျါ တတဲနၤတဘူၣ်ဘၣ်န့ၣ် နဘၣ်သ့ၣ်ညါဘၣ်နီၤ နာ်က့ ပှၤအိၣ်လၢအဂီၤထံသ့ၣ်တဖၣ်ဒီး ပှၤ လၢအတၢ်အိၣ်လၢအိၣ်တပၤဒီးအိၣ်မးနီၤ တၢ်ကစီၣ်န့ၣ် ဟူထီၣ်သးလီၤ အပၢၢ်လီၤမဟါန့ၣ် အဖီၣ်တၢ်ဂီၤနီၤထံၣ်ဘၣ်မးနီၤ ကန့ၣ်အဃိန့ၣ် စီၤသးဘိန့ၣ် တဲလၢဝဲန့ၣ် ခရၢၣ်စိနီၤ တဲဝဲဒၣ် ချစ်သူန့ၣ် ခဲအံၤန့ၣ် တၢ်လဲၤလၢခီတီၢ်ပူၤတပၤန့ၣ် လဲၤဟ့ၣ်လီၤ တၢ်န့ၣ် ယကွၢ်တၢ်ဂီၤထံၣ် video file န့ၣ် ကမၣ်ထီၣ်ဘၣ်ကတ့တၢ်မံၤမံၤနီၤ ကတ့ကျဲဧါ တ့ ဘၣ်ဒီးပှၤကတ့ဖံးဧါ တ့တရိးန့ၣ်နီၤ အဝဲလဲၤလၢပှၤကျါန့ၣ် နီၤလီၤပှၤက့န့ၣ် ဘၣ်ဒီးတဂၤန့ၣ်သၢကလးမးနီၤ သၢကလးဒီးလီၤတဲာ်က့ယိၤသၢပီၢ်က့မးနီၤ န့ၣ်ပှၤမ့ၢ်အါဒီးန့ၣ် သၢပီၢ်ဘၣ်ဆၣ်နာ်က့န့ၣ် တၢ်ကလၢာ်တပူၤထီၣ် ဒီးလၢပူၤန့ၣ် အက့ဂၤဒီးအိၣ်ဒိၣ်ဒိၣ်ထၢနီၤ အဝဲကမၤ နၢ်ဘၣ်အသးကမၤဂ့ၤတၢ်မဲာ်လၢအဝဲဒၣ်ကမျၢၢ်ထံဖိကီၢ်ဖိကျါနီၤ ပှၤလၢအိၣ်ဘူးဒီးပှၤလၢအဂီၤထံးသ့ၣ်တဖၣ်ဒီး တၢ်ဂ့ၢ်တပူၤမံၤန့ၣ် ပှၤလၢဂီၤထံးသ့ၣ်တဖၣ်န့ၣ် တၢ်ကအဲၣ်ဘၣ်တနီၤဘၣ်နီၤ တနီၤဘၣ် တဝၣ်န့ၣ်တအဲၣ်ဘၣ်နီၤ တဝၣ်န့ၣ် ပှၤတၢ်ကကွၢ်ကၠိ မ့ၢ်လၢပအိၣ်လၢယံၤသ့ၣ်တဖၣ်ဒ်သိး နမၤတၢ်ဘၣ်န့ၣ် ခီၣ်ခါန့ၣ်ယလဲၣ် ပှၤသ့ၣ်ညါနီၤ ခဲန့ၣ် ပှၤသ့ၣ်ညါလီၤတံၢ်လီၤဆဲးလံ နက ပှၤတဲယလဲၣ် အဝဲဒၣ် ကဆီဒီဒုန့ၣ် နကလဲၤကးဘၢလၢမဲာ်တဲးလဲးအဘ့ၣ်ဒု ကးဘၢတဘၢလၢၤဘၣ်ခဲန့ၣ် တၢ်မံၤတၢ်ဖံးတၢ်မၤန့ၣ်နီၤ လၢမၠၣ်ပူၤဒုတၢ်ဒုးတၢ်ယၤဂ့ၢ်လၢ ပှၤတဲ ပှၤတတဲဖျါဖျါရှဲရှဲဖျါက့ဘၣ်နီၤ ပှၤတဲဘၣ်ဆၣ်န့ၣ် ပှၤသ့ၣ်ညါကိးဂၤနီၤ အဝဲန့ၣ်ပှၤသ့ၣ်ညါခဲလၢာ်တဟီလီၤ သ့ၣ်ညါဝဲဒီးကးဘၣ်န့ၣ် ယကတဲဘၣ်အဃိလၢပှၤလၢစိဝဲတၢ်ဂ့ၢ်ဒ်နီၤ ယကတဲဟုၣ်ခဲဘျီဃီနီၤ ဖဲမၤ အဝဲဒၣ်ခရဲစိတဲလီၤဝဲန့ၣ်မးနီၤ ဘၣ်ဃးလၢနတဲ သုးခိၣ်ဆံသူးန့ၣ် လဲၤလီၤလၢခီတီၢ်ပူၤ လဲၤနီၤလီၤပှၤကျိနီၤပှၤစ့န့ၣ်မး ဒ်သိးအတၢ်ကတိၤတဲယဲခါန့ၣ် မ့ၢ်ဝဲလၢ သးမၤတၢ်န့ၣ် အဘၣ်ကမၣ်န့ၣ် အိၣ်လၢကမျၢၢ်ထံဖိကီၢ်ဖိန့ၣ် အတၢ်ကဆိဖၠးမးနီၤ ကမျၢၢ်ထံဖိကီၢ်ဖိန့ၣ် ဒ်သိးပတဲန့ၣ် ပအိၣ်လၢယံၤဖဲန့ၣ် ပကွၢ်ကၠိနၤန့ၣ် ပှၤသ့ၣ်ညါနဂ့ၢ်ဒီး တအိၣ်ဘၣ်မးထံကျါ ပှၤတဲနၤတဘူၣ်ဘၣ်နီၤ နအဲၣ်နပှၤထံဖိကီၢ်ဖိန့ၣ် နအဲၣ်လီၤဖဲဟံနကယံၤပံၤန့ၣ် တဘ့ၣ်တမ့ၢ်ဘၣ်န့ၣ် ကအဲၣ်လီၤပှၤဟံ ကီးတရံးအဝဲဒၣ် လူၢ်ပျဲၢ်ကီၢ်ဆၣ်တဘ့ၣ်န့ၣ်နီၤ ပှၤလၢအိၣ်လၢထံဆၢကီၢ်ဆၢလၢဘၣ်ဖှီၣ်ဘၣ်နးလၢနဖးယါန့ၣ် သုးခိၣ်ဆံသူးလဲၤနီၤလီၤဝဲဒၣ်တၢ်အီၣ်တၢ်အီန့ၣ် နၢ်ဟူဒံးနီတဘျီနီၤ အမါလဲၤနီၤလီၤဝဲဃီ နမိၢ်ဖဲန့ၣ်တဘျီနီၤ လၢအဂၤန့ၣ်တနၢ်ဟူဘၣ် နကတိၤတၢ်ဂီၤ နကဒွးလၢနကမၤတၢ်မုာ်တၢ်ခုၣ်ဘၣ်ဆၣ်န့ၣ် နမၤတၢ်မ့ၢ်နမၤနပှၤကလုာ်ဘၣ် နမၤတၢ်လၢနကစၢ်အဂီၢ်ဒီး ဒုၣ်ဒါမီၤစိရိၤအဂီၢ်လီၤနီၤ အဝဲဒၣ် ခရဲစိန့ၣ် တဲဝဲမး တဲဝဲလၢ ဆံသူးန့ၣ် အတၢ်လဲၤလီၤလၢခီတီၢ်ပူၤပၤန့ၣ် အတၢ်လဲၤထံၣ်လိာ်သးဒီးနတဲ ဖုစးဆၣ်မးနီၤ ကမၢဖုစးဆၣ်န့ၣ် လဲၤထံၣ်လိာ်အိၣ်တကိးသးဒီးမ့ၢ်အီၤလဲၣ်သ့ၣ်နီၤ မၢအဝဲဒၣ် လဲၤတဲစၢၤအီၤလၢ ဖီၣ်အီၤစၢၤအီၤရ့မးနီၤ ဘၣ်ဃးလၢတၢ်ဖံးတၢ်မၤတၢ်လံၣ်အီၣ်ကျိၣ်လံၣ်အီၣ်စ့ခါ ဖီၣ်အီၤစၢၤအီၤရ့မး မၢဖုစးဆၣ်လဲၤတဲစၢၤ ဖုစးဆၣ်မ့ၢ်ဒၣ်ကလဲၤတဲဧါ တလဲၤတဲဧါ အန့ၣ်ဂၤဒ်သ့ၣ်ညါဘၣ်နီၤ နာ်က့တၢ်ကစီၣ်တဂီၤညါလဲၤထံၣ်ဘၣ်ဒီးနီၤ သုးခိၣ်စိဝဲန့ၣ် တဲဒၣ်ခဲအံၤန့ၣ် လၢအပူၤတ့ၢ်ဝဲန့ၣ် အဘၣ်ဒိတဘၣ်ဒိန့ၣ် ပှၤသ့ၣ်ညါလီၤတံၢ်လီၤဆဲးဘၣ် မ့ၢ်လီၤတံၢ်လီၤဆဲးန့ၣ် ခဲ စိဝဲန့ၣ် အိၣ်ဝဲဖဲ မီၣ်လမၠဲၣ်ဖဲ ယၣ်တၢ်ခးန့ၣ်လီၤနီၤ ဖဲအရှေ့တောင်တိုင်းစစ်ဌာနချုပ် ဖဲအသုးတြိး ဝဲၤလီၢ်ခိၣ်သ့ၣ်န့ၣ် လီၤတံၢ်ကျါနီၤ တၢ်ကစီၣ်ဒီးယကွၢ်န့ၣ်လၢဝဲဒၣ် သံလွံၢ်တၢ်နီၤ သံလွံၢ်တၢ်ကစီၣ်ဒီး ဃုသ့ၣ်ညါပူၤနီၤ တၢ်အိၣ်ဖဲန့ၣ်လီၤ. ကန့ၣ်အဃိ တၢ်ဒုးတၢ်ယၤလၢပှၤဒုးတၢ်လၢမၠၣ်ဝတံၤ မုၢ်အပူၤတ့ၢ်ခဲတုၤခဲနၤအံၤန့ၣ် ပှၤဟ့ၣ်တၢ်ကလုၢ်န့ၣ် ပှၤဟ့ၣ်လီၤတၢ်ကလုၢ်လိၤလိၤန့ၣ် မ့ၢ်ဝဲဒၣ်စိဝဲလီၤနီၤ. ဒီးအအိၣ်ဒံးတဂၤလၢ ထဆကမူအိၣ်တဂၤဒီး လၢညိၣ်ဝဲစ့ၢ် ခံဂၤန့ၣ်မးနီၤ. ကဲဘၣ်ဆၣ်န့ၣ် အဒိၣ်ကတၢၢ်န့ၣ် အဝဲဒၣ်စိဝဲန့ၣ်လီၤ. ကန့ၣ်အဃိ အမၤလီၤမၢ်ဝဲအမံၤနီၤ တၢ်အိၣ်ဖှိၣ်န့ၣ်တထီၣ်ဘၣ် ကန့ၣ်အဃိန့ၣ် အဝဲအိၣ် control ဖဲန့ၣ် ဝံၤတဲတဲဒီးတၢ်လၢစိဝဲန့ၣ် အကဲပှၤ ကညီကီၢ်စဲၣ်ဖိမ့ၢ်နီၤ ပှၤန့ၣ် တမ့ၢ်လၢဝဲဒၣ် တၢ်မၤအကလုၢ်အီၤတကွဲးဘၣ် မ့ၢ်ပှၤကညီကလုာ်တမ့ၢ်ပယီၤမး ပယီၤဘၣ်ဆၣ်န့ၣ် ကအိၣ်ဖျဲၣ်ဒီးပှၤဖးအါပှၤန့ၣ် ပှၤဖးအါဖိနီၤ ကန့ၣ်အဃိန့ၣ် အလီၢ်ကဝီၤယါန့ၣ် ပှၤပျဲဟ့ၣ်လီၤမူဒါလၢ ကဘၣ်ဟဲထံၣ်ဝဲဒၣ်ကယံၤပံၤန့ၣ် ခါ တၢ်ဒုးန့ၣ်မၤဆူၣ်မး ကမၤဝဲတၢ်ဒုးတၢ်ထီၣ်ဒုးန့ၣ်မၤလၢ နိုင်ငံတော်အဆင့် မးနီၤ ကီၢ်ဒီဘ့ၣ်အတၢ်ဒုးအပတီၢ်ယါန့ၣ်မးနီၤ ဒ်သိးပှၤအါဂၤတဲပှၤသ့ၣ်ညါန့ၣ်မးနီၤ ကီၢ်ဒီဘ့ၣ်အတၢ်ဒုးပတီၢ်န့ၣ် မၤသးဒ်လၢ ကဆီဖးဒိၣ်တဒုဒီးဝဲဒၣ် မ့ၢ်တဲယလဲၣ် မဲာ်တဲးလဲးဖိကဲတဒုန့ၣ် ဝဲဒၣ် ဝဲပတၢ်ဖံးတၢ်မၤန့ၣ် အိၣ်န့ၣ်သိးမဲာ်တဲးလဲးဖိကဲတဒုနီၤ လၢအဝဲသ့ၣ်န့ၣ် တၢ်ဖံးတၢ်မၤန့ၣ် နဲသိးကဆီဖးဒိၣ်တဒုယါန့ၣ် ဘၣ်ဆၣ်နာ်က့န့ၣ် အတၢ်ဒုးန့ၣ် တိၢ်ဘၣ်အီၤတန့ၢ်ဘၣ်နီၤ တၢ်ခဲလၢာ်န့ၣ် နထိၣ်သတြီၤနာ်က့ တၢ်ဒိၣ်အဆံးနာ်က့ တၢ်ဆံးန့ၣ်မၤန့ၣ် တၢ်ဒိၣ်န့ၣ်အိၣ်ဒီဒူၣ်ထၢနီၤ ဘၣ်ကွၢ်နဟံၣ်အဒိလၢလၢပျၢၤန့ၣ် ပှၤဖိၣ်ဃဲဒီးကစီၤပၤန့ၣ် လၢခံကတၢၢ်န့ၣ် ပှၤဖိၣ်ဃဲနုာ်လီၤလီၤနီၤ ကန့ၣ်သိးန့ၣ်ခါန့ၣ် တၢ်ဒုးန့ၣ် အဝဲအိၣ်ဖျါလၢကစၢ်ဖဲန့ၣ်လီၤနီၤ အိၣ်ဝဲဖဲမီၣ်လမၠဲၣ်န့ၣ် ဘၣ်ဃးတၢ်ထီၣ်ဒုးခဲလၢာ် တၢ်ဖံးတၢ်မၤလၢအပူၤတ့ၢ်ကွံာ်လၢမၠၣ်ဝတံၤသ့ၣ်တဖၣ်န့ၣ် ခံမံၤတမံၤန့ၣ် ဒ်သိး တၢ်ကစီၣ်ပာ်ဖျါညါနီၤ သုးခိၣ်ဆံၣ်သူးဒီးဝဲဒၣ်စိဝဲန့ၣ် ကတိၤတၢ် direct ကိးမုၢ်နံၤလီၤနီၤ တလိၣ်လၢပျဲလီၤ သီခါ ဖုစးဆၣ်လဲၤတဲန့ၢ်ဘၣ် အဝဲသ့ၣ်ကဒဲကဒဲန့ၣ် တဲဝဲသးသ့လီၤ တၢ်ကစီၣ်ထီၣ်ခါန့ၣ် လၢ phone တၢ်ဖိလၢ message ယါန့ၣ် ကွၢ်လိမဲာ်ဆ့ၣ်နီၤလၢ video conference န့ၣ် တဲတကိးတၢ်ဒီနံၤဒီနံၤ ဘၣ်မၤကဲလဲၣ် ဘၣ်မၤကဲလဲၣ် စိဝဲ တၢ်ဟ့ၣ်ကူၣ်ဟ့ၣ်ဖးအဃိန့ၣ် ကန့ၣ်အဃိန့ၣ် မၠၣ်ဝတံၤန့ၣ် ပှၤထီၣ်တန့ၢ်ဘၣ် ပှၤပျဲကွံာ်စုတၢ်ဂ့ၢ်နီၤ နပှၤပျဲကွံာ်စုတၢ်ဂ့ၢ်တၢ်ကျိၤန့ၣ် သရၣ်ဒိတနံၣ်တဲရှဲတဂီၤညါန့ၣ် နၢ်ဟူအီၤခဲလၢာ်လံနီၤ ယကထၢယအိးထီၣ်ထံၣ်ဘျီယကနၣ် နပသ့ၣ်မၤတဲယဲန့ၣ် အဂ့ၤကတၢၢ်ယဲမး ပဘၣ်ပျဲကွံာ်ပသးမ့တမ့ၢ်ဘၣ်န့ၣ် ပသုးမုၢ်သံၣ်ဘိကဘၣ်ဒိဘၣ်ထံးသံအါဂီၢ်မးနီၤ ပမ့ၢ်သ့ၣ်ညါဘၣ်လၢ ပှၤလၢ ဆဲးပချၢဃံလၢဒီန့ၣ် တချုးလၢဆဲးဘၣ်နီၤ သ့ၣ်ညါဘၣ်နီၤ အဝဲန့ၣ် ဘၣ်တဲဝဲဒၣ်ပခိၣ်နၢ်ဖဲန့ၣ်ကျါန့ၣ် ဟူးဂဲၤဒုးယၤခိၣ်ဒီးကမ့ၢ်ဝဲလၢ အဒၣ်စီၤကီၢ်န့ၣ် သုးခိၣ်ဒးဘီသ့ၣ် ကပာ်ဖှိၣ်မၤတကိးခဲလၢာ်နီၤ မ့ၢ်တဲခဲလၢာ်န့ၣ် သုးခိၣ်ကၠီၤသဲၣ်ဒံး အဝဲဒၣ်ညါပှၢ်တအိၣ်ကဲနီၤ တၢ်ဖးခီဖျိဝဲအါန့ၣ် နၢ်ပၢၢ်အါ ကန့ၣ်အဃိန့ၣ် တၢ်တကဲထီၣ်ဝဲလၢတၢ်ဟးဂူာ်ဟးဂီၤဒိၣ်ဒိၣ်မုၢ်မုၢ်န့ၣ်ဂ့ၤ ဒ်သိးန့ၣ် သုးခိၣ်အစ့ဝါလၢနုာ်လီၤခးတယၤ ပှၤဆဲးကျၢဃံလၢဒီန့ၣ် မ့ၢ်သ့နၤကသံကလၢာ်လိာ်ယၤနီၤ အဝဲဒၣ်န့ၣ်ဃီဒီး တၢ်ဝံတၢ်ဘူၣ်ဂ့ၤဒ်နီၤ နမၤဒီးအဝဲဒၣ် ပှၤကျိၣ်စ့အိၣ်စဲတဖၣ်န့ၣ် နတူၢ်အတၢ်မၤသ့ၣ်တဖၣ် နတူၢ်တကဲဘၣ် ပှၤတဲယၤမး ဒီးတၢ်ကစီၣ်န့ၣ် သုးခိၣ်ကၠံၣ်သိးန့ၣ် လဲၤလၢခီၣ်ထံးပူၤန့ၣ် ပတဲဖျါမး ပှၤယၢၤထီၣ်ဝဲဒၣ်ဒီး ဝဲဒၣ်ဖုကၠီနံၤအမံၤဒံး မ့ၢ်အမ့ၢ်အမ့ၢ်န့ၣ်ကသ့မး မ့ၢ်ဘျီန့ၣ် မ့မ့ၢ်ဟ့ၣ်လီၤပှၤက့န့ၣ် ဒီး video ဟးထီၣ်န့ၣ် ကဘၣ်ပာ်ဃုာ်နီၤ ယဆိကမိၣ်လၢတမ့ၢ်နီၤ တၢ်ပှၤတနီၤနီၤန့ၣ် ကတဲတၢ် ကတလၢယနီၤ တခါတယၤယၤန့ၣ် ပှၤ တၢ်ဂီၤ video ဟီန့ၣ် ထံၣ်ဘၣ်နီၤ ပှၤအါန့ၣ်ကထံၣ်ဘၣ်ဒီးကဲဃဲလီၤ သုးခိၣ်ကၠံၣ်သိးနလီၤပှၤက့နီၤ ဒီးဖုစးဆၣ်န့ၣ် နလီၤပှၤက့ယဲဒီး က့ဃီဒီးတကလးတၢ်နီၤ တကဒိၣ်ဒီး တပူၤယဲနီၤ အကလီၢ်လၢဆံကၤဝဲလဲၣ် ပာ်တကကွဲၢ်မး တကဒိၣ်န့ၣ် တကကွဲၢ်ဒိၣ်တကကွဲၢ်ယဲန့ၣ်မးနီၤ မ့မ့ၢ် ဖုယီၤန့ၣ် မ့ၢ်ပာ်က့ဒီး ဖုယီၤန့ၣ် ကဘၣ်ပာ်ဝဲပှၤကျါဖဲန့ၣ် ကဘၣ်ဖျါနီၤ တၢ်မၤတဒိဝဲဘၣ်ဒီး ပတသ့ၣ်ညါဘၣ်န့ၣ်နီၤ အန့ၣ် နဟူခဲလၢာ်နီၤ ဒီး နဒုးဒီးမီၤစိရိၤဒီး နရ့ဒီးမီၤစိရိၤ တၢ်ခဲလၢာ်နဖျဲဒၣ်ဒီးမီၤစိ နပှၤဒုးတၢ်နတအဲၣ်နမ့ၢ် ယန့ၣ်ဒ် ပှၤဒုးတၢ်သးလီၤဘှံးပှၤတဲနီၤ နမ့ၢ်နၢ်ဟူက့ၤလၢ သရၣ်ဒိးဒဲန့ၣ်တဲရှဲန့ၣ်ဒ် သးလီၤဘှံးလီၤတအိၣ်ဒံးဘၣ်နီၤ တၢ်မၤအိၣ်ပဘၣ်မၤလီၤနီၤ ကန့ၣ်သုးခိၣ်ကၠံၣ်သိးန့ၣ် အဝဲဒၣ်တဲလီၤဝဲဒၣ် video file တခါ အတၢ်မၤ တဲဒၣ် တဲအၢတဲသီသးတဂ့ၤဒီး ဟ့ၣ်ကူၣ်ဟ့ၣ်ဖးလိာ်သးလၢ အဂ့ၤကတၢၢ်မး ဝဲဒၣ်ကဲပှၤကညီန့ၣ် နမ့ၢ်ဟ့ၣ်ကူၣ်ဟ့ၣ်ဖးသးသးကနၣ်မး နဘၣ်ဆၣ်နာ်က့န့ၣ် အတၢ်တဲမုၢ်နၤနီၤ ပှၤဟ့ၣ်ကူၣ်ဟ့ၣ်ဖးတဂ့ၤ ပှၤတဲအဘျီဘျီတဂ့ၤ ပှၤကူၣ်ဘၣ်ကူၣ်သ့လၢ သရၣ်ဒိၣ်သမါထီမးမၤတဲနီၤ ပှၤလၢ လဲၤခီဖျိတၢ်တၢ်ပၢၢ်ဆၢခီၣ်ထံးလၢန့ၣ် အတၢ်တဲအီၤဟီ တၢ်ဂ့ၢ်တၢ်ကျိၤဘၣ်ဃးလၢညါ ဘၣ်ဃးလၢ တၢ်လံၣ်ကျိတၢ်ဖံးတၢ်မၤတလိၣ်မၤတဂ့ၤ ပျဲကတီၢ်ကွံာ် ခဲအံၤန့ၣ် ပျဲကတီၢ်ပှၤတဲတဂ့ၤ ခဲအံၤန့ၣ်လၢ လီၢ်ကၤန့ၣ် ပှၤတအိၣ်လၢၤဘၣ်န့ၣ် ဟဲက့ၤဆွံနုာ်ဖှိၣ်သးဖဲ ကီၢ်ပယီၤဒီးယိၤကီၢ်အဆၢဖဲမၠၣ်ဝတံၤန့ၣ် KK Pass ဒီး ရွှေကုက္ကို တၢ်လီၢ်သ့ၣ်တဖၣ်န့ၣ် ပှၤတဲဝဲဒၣ်ဒီဒိၣ်ထၢန့ၣ် လၢယိၤတၢ်ကစီၣ်န့ၣ် တဲလဲၤလိၤလီၤခဲအံၤန့ၣ် ဘၣ်ဃးတၢ်ဂ့ၢ်တၢ်ကျိၤန့ၣ် ခဲအံၤယိၤနာ်က့န့ၣ် မၤလၢသ့ၣ်ဘၣ်ယိၣ်လၢတၢ်ကဘၣ်ဘျးဘျးဒီးယိၤန့ၣ်နီၤ ဘၣ်ဆၣ်နာ်က့န့ၣ် ယိၤပဒိၣ်ဃီဒံးတဘၣ်ဘျးဘၣ်ဆၣ်န့ၣ် ယိၤကီၢ်ဖိလၢ ပာ်ဖှိၣ်မၤသကိးန့ၣ် ကအိၣ်တဖုနီၤ ခံမံၤတမံၤလၢပှၤမၤတၢ်ဖိမးနီၤ တၢ်န့ၢ်ဘၣ်ကျိၣ်စ့ဂ့ၤဒီး နၤနၤပှၤပှၤ ပန့ၢ်ဘၣ်ကျိၣ်စ့အဂီၢ်ဒီး ပကလဲၤမၤတၢ်ဃီနီၤ နမၤတၢ်ချၢဃံတလါမး နကန့ၢ်တကလးခံကလးဒိၣ်န့ၣ် ပမ့ၢ်ဟ့ၣ်နၤလွံၢ်ကလးယဲၢ်ကလးလၢကလီၢ်ဒီး ယဲယမၤမ့ၢ်သ့ ယကလဲၤမၤကဲ ယကလဲၤမၤဖဲန့ၣ် ကိးလၢပှၤမ့ၢ်ယၤသူအသ့လီၤမးနီၤ အန့ၣ်ခါန့ၣ် က့တပှၤလိၤကီၢ်ဂီၤန့ၣ် က့ဃုတဘၣ်န့ၣ် န့ၢ်အလီၢ်န့ၣ် နကဘၣ်မၤ ကဲထီၣ်တၢ်ကမၣ်လၢခံတကဲထီၣ်န့ၣ် မ့ၢ်ဘၣ်တူၢ်တတူၢ်ဘၣ်မၤကန့ၣ်ယဲနီၤ တၢ်မၤ ပအိၣ်ကၠီၤကံနီၤ နပတဲလီၤနီၤ အိၣ်မ့ၢ်ပူၤနာ်က့တၢ်မၤအတကြၢးမးန့ၣ် ပတမၤဘၣ် ပတလီၤဒိသံလၢမ့ၤဘၣ်နီၤ ပမ့ၢ်အီၣ်ဝဲလီၤ မ့ၤမ့ၢ်အီၣ်န့ၣ် တနံၤအီၣ်မ့ၤချီတခွါတခွါန့ၣ် ပအိၣ်မူသ့ဒံး မၤတဲကနီၤ အဝဲန့ၣ်သုးခိၣ်ကၠံၣ်သူးအဝဲဒၣ်တဲထီၣ်ဝဲမးနီၤ ခီဖျိ တဲအၢလိာ်သးတဂ့ၤနီၤ ဟ့ၣ်ကူၣ်ဟ့ၣ်ဖးသးလၢ အဂ့ၤကတၢၢ်တက့ၢ်မး တဲထီၣ်ဝဲန့ၣ် တၢ်အိၣ်သးန့ၣ် ဘၣ်ဃးလၢ အဝဲ သုးခိၣ်ကၠံၣ်သူးတၢ်ဖံးတၢ်မၤလၢလဲၣ်လီၤနီၤ ဒ်သိးပတဲန့ၣ် ခဲအံၤန့ၣ် သုးခိၣ်ကၠံၣ်သူးကိးမုၢ်နံၤဒဲးန့ၣ် ခဲအံၤန့ၣ် အကတိၤတၢ်ဒီးစိဝဲန့ၣ်လီၤ စိဝဲန့ၣ် တၢ်မၤလၢအဘၣ်ဒိဘၣ်ထံးအီၤန့ၣ် လီၤတံၢ်လီၤဆဲးနာ်က့န့ၣ် ပတသ့ၣ်ညါလီၤတံၢ်ဘၣ်နီၤ မ့မ့ၢ်လၢအအိၣ်အဆိးလီၢ်ကလဲာ် အိၣ်ဖဲမ့ၢ်အဝဲဒၣ် မီၣ်လမၠဲၣ်လီၤနီၤ ဟ့ၣ်တၢ်ကလုာ်ကိးမုၢ်နံၤဒဲးလီၤနီၤ ကန့ၣ် သ့ၣ်ညါလီၤတံၢ်တၢ်ကစီၣ်လၢပူၤတ့ၢ်နီၤ နီၤပှၤတဲလၢမ့ၢ်အတၢ်သံလၢအမၤတကဲဘၣ်မံနီၤ ပှၤကူစါဝဲဒၣ်ဃံအယိဒီးကၠီထူကူၣ်လၢကီၢ်လီၤသူ အကစံၣ်သရၣ်လၢ India ကီၢ်ဟဲတၢ်ကူစါယါဘျီ တၢ်ကစီၣ်နီၤ မ့မ့ၢ်မးနီၤ ဘၣ်ဆၣ်န့ၣ် တၢ်ကစီၣ်ဟးထီၣ်တၢ်ခဲခါခါန့ၣ် အတၢ် ဘၣ်တၢ်ဒ်တဲဘၣ်နီၤ ခီဖျိအဝဲန့ၣ် ကိးမုၢ်နံၤဒဲးဟ့ၣ်တၢ်ကလုာ်မၤတၢ်နီၤ ခံမံၤတမံၤစိဝဲန့ၣ် မ့ၢ်အကဲပှၤကလုာ်ဖဲလဲၣ်တခါလဲၣ်သ့ၣ်ညါ မ့ၢ်ကွဲးဒီး ပှၤအိၣ်ဖျဲၣ်ဒီး ပှၤဖးအါဖိမးနီၤ ဘၣ်တဲန့ၣ် စိဝဲန့ၣ် ပှၤဖးအါဖိနီၤ မ့မ့ၢ်လၢ မင်းအောင်လှိုင် ဟီန့ၣ် အိၣ်ဖျဲၣ်ထီၣ် ဝ့ၢ်တကူၣ်ဖဲလဲၣ်ယဘၣ်ဘၣ်နီၤ မင်းအောင်လှိုင် န့ၣ် အိၣ်ဖျဲၣ်ထီၣ်လီၤ မ့မ့ၢ်လၢအကလုာ်ဒီးအဝဲဒၣ် ဒဝဲၢ်နီၤ တၢ်လၢဒဝဲၢ်န့ၣ် အနီၢ်နီၢ်ဃုသ့ၣ်ညါလီၤတံၢ်လီၤဆဲး တၢ်လၢဒဝဲၢ်ကလုာ်ပယီၤကလုာ်လီၤ တမ့ၢ်လၢဝဲဒၣ် တိုင်းရင်းသား ဘၣ်နီၤ ခီဖျိတၢ်လၢ ဗမာတိုင်းရင်းသား ဘၣ်တဲယဲန့ၣ်သ့မးနီၤ ပယီၤကလုာ်န့ၣ် တိုင်းရင်းသား အိၣ်နွံမျိုး မ့ၢ်ကိးတဘၣ်ဃဲလၢၤဘၣ် ယတိၢ်နီၣ်ဘၣ်န့ၣ် တလၢၤလွံၢ်မျိုးနီၤ ပယီၤနွံမျိုးမးနီၤ ပယီၤန့ၣ် ဝဲဒၣ် ပှၢ်နွံမျိုးအဃိန့ၣ် ပၣ်ဃုာ်ဒီးဒဝဲၢ် ဒဝဲၢ်ယနီၤ စလူင်ယနီၤ ပယီၤကလုာ်လၢဝဲန့ၣ် တၢ်လၢစလူင်ကလုာ် ဒီးလၢအ့သါနီၤ တၢ်လၢအ့သါန့ၣ် အကဲပယီၤကလုာ်ယဲ တမ့ၢ်လၢဝဲဒၣ်ကဲယိၤ ဆိကမိၣ်လၢ တၢ်လၢအ့သူအ့သါန့ၣ် အိၣ်လၢအ့လ့လ့လပၤန့ၣ် မ့ၢ်ကဲယိၤဒိၣ် အတမ့ၢ်ဘၣ် တၢ်လၢအ့သါတကလုာ်န့ၣ် အကဲဝဲဒၣ်ပယီၤကလုာ်တၢ် ယသ့ၣ်ညါလီၤတံၢ်ဒီး ယဖးထံၣ်လၢလံာ်ပူၤနီၤ ဒီးတဲတဲငိလၢဝဲဒၣ်ဒဝဲၢ်န့ၣ် ဒဝဲၢ်ဒီးနီၢ်တဟိၣ်ဆိကမိၣ်လၢအဝဲကဲတလၢၤ တမ့ၢ်ဘၣ် တၢ်လၢဒဝဲၢ်န့ၣ် ပယီၤကလုာ်တပှၢ်တၢၢ်လီၤနီၤ ကန့ၣ်အဃိဒီးမ့ၢ်အီၤလဲၣ်န့ၣ် တနီၤတဲလၢကဲ တိုင်းရင်းသား ကဲဝဲဒၣ် တလၢၤကလုာ်ယဲနီၤ အနီၢ်တမ့ၢ်ဘၣ်နီၤ ပှၤန့ၣ် ပယီၤကလုာ်စ့ၢ်စ့ၢ်လီၤ ကန့ၣ်အဃိန့ၣ် အသးအၢမး မ့မ့ၢ်လၢပယီၤယိယိန့ၣ်မ့ၢ်န့ၣ် ခိခိၣ်ညါန့ၣ် အဝဲန့ၣ်ကဲဒၣ်ပယီၤတဲလၢပကးပြးတကလုာ်ဒီးဒ်န့ၣ် အသးကအၢပှၤတဲာ်လီၤနီၤ. ကန့ၣ်အသိးန့ၣ် သုးခိၣ်ဆံသူးအတဲတၢ်ခါဒီး ထံၣ်ဘၣ်ဝဲပ post လီၤမ့ၢ်နီၤ, တဲဘၣ်မူဝဲသရၣ်သမါန့ၣ်လီၤနီၤ. ဒီးတၢ်ကစီၣ်န့ၣ် မ့ၢ်တဲမူခိၣ်ဒီးတၢ်ကစီၣ်န့ၣ် မုၢ်နုာ်အိၣ်ဝဲဖၣ်ပူၣ်မ့ၢ်နီၤ, ဖၣ်ပူၣ်ဒီးသ့န့ၣ်ဒုးသုးမီၤစိရိၤသုးကလၢၤတဖျၢၣ်လံနီၤ, ပှၤထီၣ်သ့န့ၣ် ပှၤလီၤ ထံၣ်နီၤ post လီၤဒီးလီၤတံၢ်လီၤဆဲးမ့ၢ်နီၤ, ပှၤအိၣ်လၢအတၢၢ်ခီၣ်ထံးအယါန့ၣ် နထီၣ်သ့တၢ်မၤယဲနီၤ, မၤမ့ၢ်မဒံးဘၣ်ဒၣ် ထီၣ်န့ၢ်လံနီၤ တဲဒၣ် ထီၣ်န့ၢ်လံကျိန့ၣ် post လီၤ ဆဲးကျးတၢ်သလိာ်, တဘျီလၢ ဒုၣ်ဒါသုးမီၤစိရိၤပဖီၣ်န့ၢ်လၢတဆ့ၣ်နီၤ လၢဝဲဒၣ်တၢးပူၤန့ၣ် အီၣ်ဒီးမိၢ်ထူလၢ်ခွါတူၢ်ဒီးဖိဃဲဃဲလဲၣ်သးယါန့ၣ်မ့ၢ် အလီၤဆီမ့ၢ်နီၤ ကွၢ်မ့ၢ်နီၤ, ပယီၤနဖီမ့ၢ်နီၤန့ၣ် ကဘၣ်အိၣ်ဖဲနမဲာ်ညါန့ၣ် ဘၣ်ကၢၢ်တံၢ်ဒီးပျံၤဒီးဆီၣ် မ့ၢ်သ့နဘၣ်ထူတကျးန့ၣ် ဒိလီၤပျးတၢ်ကီဒံး တၢ်မၤတကြၢးအီၤဒီးပှၤနမၤဘၣ်နီၤ, အဝဲန့ၣ် ပယိၤတဲလၢ ဟီၣ်တံၢ်မ့ၢ်နီၤ အတၢ်နီၢ်ကီၢ်န့ၣ် လၢန့ၣ်ကျါန့ၣ် သ့ၣ်ယိၤစီၤပှၢ်တၢၢ်လီၤနီၤ, ဒီးသ့ၣ်ယိၤစီၤသ့ၣ်နဒိထီၣ်ဂီၤမူန့ၣ်န့ၣ် ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ, စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၣ်ကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.